ဟါလၢအဂ့ၤ ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤဒုး Ukraine မၤကၣ်ကဒါက့ၤ Russia လံ. ဖဲအပူၤကွံာ်တသီခံသီဘုးတၢ်န့ၣ် ပှၤ Russia တပျ့ၤဝဲဒၣ် Ukraine န့ၣ် အခူအဝ့ၢ်လီၤမုၢ်လီၤပှီၢ်တစှၤဘၣ်, ပှၤသံတိခိၣ်တဝီန့ၣ်ခွံဂၤ, ဝံၤဘျီန့ၣ်ဒီး တပတုာ်ဝဲဒၣ်ဒံးဘၣ်, တကျိးတကျိးဝဲဒၣ်န့ၣ် ပှၤသံတလၢ 23 ဂၤညါ, ပှၤဘၣ်ဒိတစှၤဘၣ်, ဒီးတၢ်သူၣ်ထီၣ်န့ၣ် ဟးဂီၤဂီၤဒီဒူၣ်ဒီထၢညါ, အဃိသတးဒီးန့ၣ် ဖဲမၤဂီၤဂီၤသံၣ်သူန့ၣ်ဒုး Ukraine မၤကၣ်ကဒါက့ၤလံ, တၢ်ယကွၢ်လံ Ukraine ဒုးတဝံသးစူၤဘၣ်, ဘၣ်မတၤဒ်လဲၣ် အဝဲနာ်က့ဒီး တၢ်သ့တၢ်ဘၣ်အိၣ်က့ၤ, အဃိသတးဒီးန့ၣ်ဒီး တၢ်ကစီၣ်န့ၣ် အဟးထီၣ်ဆိဝဲဒၣ်လၢ TNN World လံ, တၢ်မ့ၢ်တၢ်န့ၣ်ဒီး ကွဲးလီၤဝဲဒၣ်တအါထံၣ်တအါမီဘၣ်, ခါခါအံၤခီန့ၣ်ဒီး ယလဲၤကွၢ်အဝဲလၢ Thairath Online ကွဲးလီၤဝဲဒၣ်အိၣ်လံ, ဒီးယဆိကမိၣ်သးတၢ်ကစီၣ်န့ၣ်ဒုးကပာ်ဖျါထီၣ်ဝဲဒၣ်ကွ့ၢ်ကွ့ၢ်လီၤ. တၢ်ကစီၣ်တခါအံၤန့ၣ် Thairath Online ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ Drone ยูเครน โจมตีเมืองเซนต์ปีเตอร์สเบิร์ก ไฟไหม้คลังน้ำมัน ฐานทัพรับงานประชุมเศรษฐกิจใหญ่ အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ် Ukraine အ drone န့ၣ် လဲၤယူၤလီၤစုထံးဝဲဒၣ်အသးဖဲ Saint Petersburg အဝ့ၢ်ဖးဒိၣ်, ဒီးဖဲန့ၣ်န့ၣ် တဲဝဲဒၣ်သိလၢဘၣ်တၢ်ပာ်ဃာ်ဝဲဒၣ်အလီၢ်ဖဲန့ၣ်န့ၣ် အူအီၣ်ကွံာ်ဝဲဒၣ်, ဝံၤဘျီန့ၣ် အဝဲလဲၤယူၤစုထံးစ့ၢ်ကီးဝဲဒၣ် Russia အသုးတၢ်လီၢ်, ဒီးတကတီၢ်ဃီတဲဝဲဒၣ် တၢ်တနံၤညါအံၤန့ၣ်လီၤ မ့ၢ်ဝဲဒၣ်မုၢ်တနံၤ လၢအိၣ်ဒီးတၢ်အိၣ်ဖှိၣ်ဖးဒိၣ်ဖဲန့ၣ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 3 6 2026 ဖဲမုၢ်ဃ့ၢ်လီၤ 2 နၣ်ရံၣ် 45 ပနံးန့ၣ်လီၤ. အဝဲအံၤန့ၣ်ဒုး နၤမၤယၤယၤမၤနၤလီၤ. Russia ခးတၢ်န့ၣ်ပှၤ အတဒ်သိးလၢ Ukraine ဘၣ်ဒီး တမ့ၢ်လၢပပတြၢၤအီၣ်အူ Ukraine ဘၣ်. Russia တပျ့ၤဝဲဒၣ်ထံၣ်န့ၣ် ဘၣ်သံလၢပှၤကမျၢၢ်လဲၣ် ပှၤဒၢးလီၤမုၢ်လီၤပှီၢ်, အ Ukraine ခးဝဲဒၣ်န့ၣ် ခးဟးဂီၤဝဲဒၣ်အသိလီၢ်အသုးတၢ်လီၢ်တၢ်လီၤ. တၢ်ကစီၣ်န့ၣ်ကွဲးဝဲဒၣ်အဆူမဲာ်ညါ တဲဝဲဒၣ်လၢ Ukraine အဝံသးစူၤ Russia အဝဲပာ်ဖျါထီၣ်ဝဲဒၣ်, ဒီးတၢ်ဂ့ၢ်တခါ Ukraine သနာ်က့ အနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်က့ၤ, အဝဲ Russia ပာ်ဖျါထီၣ်ဝဲဒၣ်လၢ Ukraine ဆှၢဃီၤဝဲဒၣ်အ drone မ့ၢ်ပှဲၤဘ့ၣ်လဲၣ်ဒုးတဲတဘၣ်ဘၣ်, နုာ်လီၤယါဝဲဒၣ် Saint Petersburg အတၢ်လီၢ်, လီၤဆီဒၣ်တၢ်တၢ်ပာ်ဃာ်သိအလီၢ် လၢအအိၣ်ဝဲဒၣ်လၢ Saint Petersburg တၢ်လီၢ်န့ၣ် ကိးဝဲဒၣ်လၢ ขนส่งตอนเหนือ လၢ Saint Petersburg လၢအကလံၤကၠီၣ်တကပၤအတၢ်လီၢ်, ဖဲတဂီၤညါအံၤ မုၢ်ဂီၤသံၣ်သူအဆၢကတီၢ်ခါန့ၣ် လၢအဝဲဒၣ် Russia အနီၣ်ထိၣ်လၢတၢ်လီၢ်ဖဲန့ၣ်န့ၣ် ဒီးတဲဝဲဒၣ်တၢ်တနံၤညါအံၤ မ့ၢ်စ့ၢ်ကီးဝဲဒၣ်တၢ်အိၣ်ဖှိၣ်ဖးဒိၣ်လၢ Putin ကိးဝဲဒၣ်တၢ်အိၣ်ဖှိၣ် ကိးဝဲဒၣ် SPLIT အတၢ်အိၣ်ဖှိၣ် ဘၣ်ဃးဒီးမုၢ်ကျိၤဝဲၤကွာ်ဖးဒိၣ် အပတီၢ်ကိးဝဲဒၣ်ဒ်သိးဒီးတၢ်အိၣ်ဖှိၣ်ဖးဒိၣ် World Economic Forum လၢ Europe မၤဝဲဒၣ်လၢ Davos န့ၣ် အပတီၢ်လၢန့ၣ်ညါ, အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ်လၢ Russia တကပၤမၤဝဲ ကိးဝဲဒၣ်အမံၤလၢ SPLIT အတၢ်အိၣ်ဖှိၣ်မုၢ်ကျိၤဝဲၤကွာ်ဖးဒိၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ပှၤတဲဝဲ မ့ၣ်ပိၢ်အတၢ်လဲၤယူၤစုထံးဝဲဒၣ်သိအလီၢ်န့ၣ် ဘၣ်ဝဲဒၣ် သိလီၢ်ဖးဒိၣ်တတီၤကိးဝဲဒၣ်အမံၤလၢ Saint Petersburg Oil Terminal အတၢ်လီၢ် ခုၣ်ထီၣ်ထံၣ်န့ၣ် ခံသူပာ်ကလး တဲဝဲဒၣ် တၢ်လီၢ်ဝဲန့ၣ် မ့ၢ်ဝဲဒၣ်တၢ်ပာ်ဃာ်သိအလီၢ်ဒီးတၢ်သုးကျဲၤသိအလီၢ်ဖးဒိၣ်ကတၢၢ် လၢမုၢ်နုာ်ကလံၤကၠီၣ် လၢ Russia အကီၢ် ဝံၤဘျီန့ၣ်တကးဒံးဘၣ် တဲဝဲဒၣ် drone လၢအဂၤသ့ၣ်တဖၣ်တနီၤန့ၣ် လဲၤယူၤစုထံးလီၤဝဲဒၣ် လၢ Russia အသုးတၢ်လီၢ် ထံအသုးတၢ်လီၢ် အမံၤလၢ Kronstadt အတၢ်လီၢ်န့ၣ်လီၤ. အဝဲန့ၣ်အိၣ်ဝဲဒၣ်လၢဝ့ၢ် ခီနီ อยู่ในเมืองเดียวกันอีกด้วย အိၣ်ဝဲဒၣ် တဘူးတယံၤလိာ်သးဒီး အဝဲဒၣ် Saint Petersburg ဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ် ဆူမဲာ်ညါ တဲဝဲဒၣ်တၢ်အိၣ်ဖှိၣ် SPLIT တဘျီညါအံၤန့ၣ်ဒီး အဝဲပှၤလၢအဟဲအိၣ်ဖှိၣ်န့ၣ် အိၣ်ဝဲဒၣ်အဂၤ 20000 ညါ, ခီပညီန့ၣ် ဟဲဒီးပှၤမၤတၢ်ကစီၣ်က့ၤ ဟဲဒီးပှၤ ဒိၣ်ကျိၣ်ဒိၣ်စ့က့ၤ ဟဲဒီးထံဂုၤကီၢ်ဂၤ မနုၤမတၤဒီဒူၣ်ညါ, ခဲလၢာ်န့ၣ် ပှၤအဂၤ 20000 ညါ ဟဲဝဲဒၣ်လၢကီၢ်အဘ့ၣ် 130 ဟဲအိၣ်ဖှိၣ်ဝဲဒၣ်သၢသီတဲဝဲဒၣ်, အဃိသတးဒီးန့ၣ်ဒီး အဝဲလၢအပူၤကွံာ်န့ၣ်ဒုး တဲဝဲဒၣ် Russia သူဝဲဒၣ်တၢ်အိၣ်ဖှိၣ် ဖဲဖဲအံၤန့ၣ် ထီဘိ ဒ်သိးဒီးကထုးန့ၢ်ဝဲဒၣ် ပှၤလၢအဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် ကဟဲဘျၢလီၤဝဲဒၣ်မုၢ်ကျိၤဝဲၤကွာ်လၢ Russia အကီၢ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး လၢ Ukraine ပှၤဘၣ်မူဘၣ်ဒါအမံၤလၢ Serhiy Sternenko အဝဲ post လီၤဝဲဒၣ် video လၢ ပှၤလဲၤအိၣ်ဖှိၣ်သ့ၣ်တဖၣ်န့ၣ် လဲၤနုာ်ဃီၤဝဲဒၣ်လၢတၢ်အိၣ်ဖှိၣ်အလီၢ် ဝံၤဘျီန့ၣ်ဒီး တဘူးတယံၤဒီးတၢ်အိၣ်ဖှိၣ်အလီၢ်ဘၣ်န့ၣ်ဒီး မ့ၣ်အူခုၣ်ထီၣ်ဝဲဒၣ် ဒီးသူပာ်ကလာ် ဝံၤဘျီန့ၣ် အဝဲကွဲးဝဲဒၣ်လၢယိၤကျိာ်တဲဝဲ Forum Saint Petersburg เปิดฉากได้อย่างสวยงาม ด้วยกลุ่มควันดำจากการโจมตีของยูเครน တဲဝဲဒၣ် အဝဲတၢ်အိၣ်ဖှိၣ် Split တဘျီညါအံၤန့ၣ် အိးထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်လီၤ. ဒီးဖဲ ပှၤအိးထီၣ်မိၢ်အခါန့ၣ်ဒီး တဲဝဲဒၣ် အိၣ်စ့ၢ်ကီးဒီးတၢ်ဒွဲၣ်ပိၢ်ထီၣ်တၢ် ဒီးခုၣ်ထီၣ်နကွၢ်ဂ့ၤမး တဲဝဲဒၣ် အဝဲတဲကလံၤဝဲဒၣ် Russia ကကန့ၣ်န့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် လၢ Zelenskyy သနာ်က့ အဝဲဟဲထီၣ်အၢၣ်လီၤဝဲဒၣ်စ့ၢ်ကီး တဲဝဲဒၣ်အဝဲအံၤမ့ၢ်ဝဲဒၣ် တၢ်ကဲထီၣ်ပာ်ထီၣ် လၢပတၢ်ဟူးတၢ်ဂဲၤ တဘျီစ့ၢ်ကီး ဝံၤဘျီန့ၣ်ဒီး အဝဲပာ်ဖျါထီၣ်စ့ၢ်ကီးဝဲဒၣ် video လၢမ့ၣ်အူန့ၣ် အူအီၣ်ဝဲဒၣ်တၢ်ပာ်ဃာ်သိအလီၢ်တခါအံၤ ဝံၤဘျီန့ၣ်ဒီး အဝဲ video တခါန့ၣ်ဒီး ဘၣ်တၢ် share တီၢ်ဝဲဒၣ်ဒီဒူၣ်ဒီထၢညါ ဝံၤဘျီတဲဝဲဒၣ်လၢ แผนการคว่ำบาตรระยะไกลของยูเครนกำลังถูกนำมาใช้ และดำเนินไปอย่างถูกต้องตามความจำเป็น အဝဲအံၤန့ၣ် တဲဝဲဒၣ်မ့ၢ်ဝဲဒၣ်တၢ်ထီဒါ တၢ်ထီဒါကၠိလၢလီၢ်အယံၤ အဝဲသူဝဲဒၣ်တၢ်ကတိၤကန့ၣ် မ့ၢ်ဝဲဒၣ် Ukraine အတၢ်ထီဒါကၠိ Russia လၢလီၢ်အယံၤ လၢအလိၣ်ဒီးအကြၢးဝဲဒၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် เพื่อนำพาความสงบสุขให้ขยับเข้ามาใกล้มากขึ้น ဒ်သိးဒီးပဝဲဒၣ်သနာ်က့ ပဆၢမုၢ်လၢ်လၢတၢ်မုာ်တၢ်ခုၣ်ကအိၣ်ထီၣ်အဂီၢ်န့ၣ်ဒီး ပကဘၣ်မၤဒ်အံၤ ဒီးပနာ်လၢပတၢ်မုာ်တၢ်ခုၣ်န့ၣ် ကဘူးထီၣ်ဝဲဒၣ်ရုၢ်ရုၢ်န့ၣ်လီၤ. အခီပညီန့ၣ် အဲၣ်ဒိးစံးဝဲဒၣ်လၢနၤမၤယၤ ယၤမၤနၤဒီးတုၤလၢ နမၤတပ့ၢ်လၢၤဘၣ် ယမၤတပ့ၢ်လၢၤဘၣ်ဒီး ကပတုာ်ကဒါဝဲတနံၤ ကကန့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် ကကအံၤ တဲဝဲပှၤဘၣ်မူဘၣ်ဒါ လၢ Ukraine လၢအပတီၢ်ထီသ့ၣ်တဖၣ်န့ၣ် အဝဲကတိၤအါထီၣ်ကဒီးဝဲဒၣ် ကကအံၤ တဲဝဲဒၣ်လၢအဝဲအံၤန့ၣ် မ့ၢ်ဝဲဒၣ် တၢ်ဂုာ်ကျဲးစၢး နီတြီ မၤတံာ်တာ်ဝဲဒၣ် Russia အတၢ်အိၣ်ဖှိၣ်တဘျီညါအံၤ ဒ်သိးဒီးကမၤဟးဂီၤကွံာ်ဝဲဒၣ် တၢ်နာ်န့ၢ်လၢထံဂုၤကီၢ်ဂၤသ့ၣ်တဖၣ်ကဟဲအိၣ်ဖှိၣ်အဖီခိၣ်န့ၣ်လီၤ. ဒီးမ့ၢ်လီၤ တၢ်တခါအံၤမ့ၢ်တၢ်မၤဟးဂီၤတၢ်နာ်န့ၢ်ပှၤတၢ် အခီပညီပှၤနာ်ဝဲဒၣ်အပတီၢ်လၢ Russia ဒီးကဒီသဒၢထံဒီသဒၢကီၢ်န့ၣ် ကကန့ၣ်မး တၢ်ဘၣ်ယိၣ်ဘၣ်ဘီတအိၣ်ဘၣ် မ့ၢ်ဝဲလဲၣ် နလဲၤဝဲလီၤအိၣ်ဖှိၣ်ဒီး နကပာ်ဒီးခုၣ်ထီၣ်နွံနွံဒီး အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ်တၢ်မၤဟးဂီၤဝဲဒၣ် တၢ်နာ်န့ၢ် Putin န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်တၢ်ကစီၣ်န့ၣ် ကွဲးဝဲဒၣ်လၢတၢ်အိၣ်ဖှိၣ်တဘျီညါအံၤန့ၣ် Putin အနီၢ်ကစၢ်ဒၣ်ဝဲ ကလဲၤဝဲဒၣ် ဝံၤဘျီန့ၣ်ဒီး ကမ့ၢ်ပှၤလၢကတိၤအိးထီၣ်ဝဲဒၣ် တၢ်အိၣ်ဖှိၣ်တဘျီညါအံၤစ့ၢ်ကီးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ Saint Petersburg အဝ့ၢ်ခိၣ် အမံၤလၢ Alexander Beglov အဝဲဟဲထီၣ်အၢၣ်လီၤဝဲဒၣ် တဲဝဲဒၣ်လၢမ့ၢ် တၢ်သူၣ်ထီၣ်သ့ၣ်တဖၣ် ဟးဂီၤတဘျုးတီၤ တဲဝဲဒၣ် หลายแห่งได้รับความเสียหาย ဘၣ်ဆၣ်သနာ်က့ဒီး တဲဝဲဒၣ်လၢတၢ်သံတၢ်ဘၣ်ဒိဘၣ်ထံးဒုးတကဲထီၣ်အသးဘၣ် အဝဲန့ၣ် Saint Petersburg အဝ့ၢ်ခိၣ် ဝံၤဘျီန့ၣ်ဒီး အဝဲဒၣ်လၢ Leningrad အတၢ်လီၢ်အခိၣ်စ့ၢ်ကီး အမံၤလၢ Alexander Doroshenko ပှၤသ့ၣ်တဖၣ်အမံၤလၢ Alexander ရးမးနၤ အဝဲသနာ်က့ ဟဲထီၣ်ပာ်ဖျါဝဲတဲဝဲဒၣ်လၢ တၢ်ဒီသဒၢမူကပိာ်လိၤန့ၣ် အဝဲခးလီၤတဲာ်ကွံာ်ဝဲဒၣ် Ukraine အ drone န့ၢ်ဝဲဒၣ်တုၤလၢအဘ့ၣ် 50 ညါ, တုၤလၢအဘ့ၣ် 50 ညါ တဲဝဲဒၣ် တမံၤဂ့ၤတလၢ်ဂ့ၤ တၢ်ခးဃီၤဝဲဒၣ်တဘျီညါအံၤန့ၣ်ဒီး ဘၣ်ဒိစ့ၢ်ကီးဝဲဒၣ် တမ့ၢ်ဘၣ်ဒိဘၣ် အခီပညီ ส่งผลกระทบ မး အခီပညီ ခီဖျိလၢတၢ်ယူၤဃီၤ drone ဒ်အံၤအဃိန့ၣ်ဒီး အဝဲကဘီယူၤပျီကိးဝဲဒၣ် Yam Pulkovo န့ၣ် ဘၣ်ပတုာ်ကွံာ်ဝဲဒၣ် ကဘီယူၤ အတၢ်ယူၤထီၣ်ယူၤလီၤ ဒီးတဘျုးနၣ်ရံၣ်ညါတဲဝဲဒၣ် ဒီးလၢခံဘျီန့ၣ်ဒီး ပကတဲတ့ၢ်မး လၢကဘီယူၤန့ၣ် တဲဝဲဒၣ်ဘၣ် delay ဝဲဒၣ်တုၤလၢအဝီ 20 ညါန့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ် Ukraine အတၢ်မၤကၣ်ကဒါက့ၤတဘျီညါအံၤန့ၣ်ဒီး ကဲထီၣ်ဝဲဒၣ်အသးဖဲ Russia ခးတပျုာ်ဝဲဒၣ် Ukraine ဒီး drone အဘ့ၣ်တဘျုးကယၤ ဘူးထီၣ်လၢအဘ့ၣ် 1000 ညါ ဒီးကျိချံဖးဒိၣ်သ့ၣ်တဖၣ်န့ၣ် အဖျၢၣ် 70 80 ညါ ဒီးပှၤသံန့ၣ်တုၤဝဲဒၣ်လၢ 23 ဂၤညါ လၢ Ukraine အကီၢ်ဒီတဘ့ၣ်အပူၤန့ၣ် တဲဝဲဒၣ် အဝဲအံၤန့ၣ် ကဲထီၣ်ဝဲဒၣ်သးဖဲ Russia မၤဝဲဒၣ်ဝံၤဘျီန့ၣ်ဒီး Ukraine မၤကၣ်ကဒါက့ၤအီၤန့ၣ်လီၤ. တၢ်ကစီၣ်ကွဲးဝဲဒၣ် တဲဝဲဒၣ်လၢတၢ်ခးဝဲဒၣ် Saint Petersburg တဘျီညါအံၤန့ၣ်ဒီး တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ Twitter မ့ၢ်ဂ့ၤ, လၢ Telegram မ့ၢ်ဂ့ၤ, တဲဝဲဒၣ်ဖဲအပူၤကွံာ်လါထီၣ် 2 သီ 3 သီသနာ်က့ ဒ်သိးယတဲဂုာ်တံၤသကိးန့ၣ်လီၤ. Ukraine မၤကၣ်ဝဲဒၣ်ဘၣ်ဆၣ်န့ၣ် တၢ်ကစီၣ်တဖျါထီၣ်ဘၣ်ခီ, ဖဲလါထီၣ် 2 သီ 3 သီန့ၣ် ဘၣ်ဝဲဒၣ်ဖဲလၢ Russia ခးဝဲဒၣ် Ukraine အဖၢမုၢ်လီၤ. ဖဲန့ၣ်န့ၣ် Ukraine မၤကၣ်ကဒါဝဲ, တၢ်မ့ၢ်ဒၣ်တၢ်ကစီၣ်တဟးထီၣ်ဘၣ်ခီ အဝဲဒၣ်ပှၤဘၣ်မူဘၣ်ဒါလၢ Russia တကပၤ ပာ်ဖျါထီၣ်ဒၣ်ဖဲ 2 သီ 3 သီဖဲအပူၤကွံာ်န့ၣ်ဒီး အ company ကိးဝဲဒၣ် โรงงาน Progress တဖျၢၣ် လၢအအိၣ်ဝဲဒၣ်လၢဝ့ၢ် Michurin တၢ်လီၢ်န့ၣ် ကိးဝဲဒၣ်လၢ Tambov အတၢ်လီၢ်, ဖဲန့ၣ်န့ၣ်ဒီး အဝဲ company လၢအတ့ထီၣ်ဝဲဒၣ် ကဘီယူၤအတၢ်ပီးတၢ်လီတခါ ဝံၤဘျီန့ၣ်ဒီး တ့ထီၣ်စ့ၢ်ကီးဝဲဒၣ် Russia အမျိာ်သၣ်ယူၤအတၢ်လီၢ်, တၢ်လီၢ်အဝဲန့ၣ် တဲဝဲဒၣ်ဖဲလါထီၣ် 2 သီဖဲအပူၤကွံာ်န့ၣ်ဒီး Ukraine အ drone လဲၤယူၤလီၤစုးထံးဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. ဒီးကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ် ซึ่งแสดงให้เห็นถึงศักยภาพการโจมตีระยะไกลของยูเครนที่สามารถรุกคืบเข้าสู่ส่วนลึกของแผ่นดินรัสเซียได้อย่างต่อเนื่องในปัจจุบัน တဲဝဲဒၣ်လၢအဝဲအံၤန့ၣ် ဒုးထံၣ်ပဝဲဒၣ်သ့ၣ်တဖၣ်လၢ Ukraine အတၢ်သ့တၢ်ဘၣ် လၢအမ့ၢ်ဝဲဒၣ်အ drone ယူၤသ့ၣ်တဖၣ်အံၤ လဲၤနုာ်လီၤယီၤဝဲဒၣ်လၢ Russia အကီၢ်ပူၤန့ၣ်ဖးယီၤလံ တဲဝဲဒၣ်ဒ်န့ၣ်, တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တၢ်ယကွၢ်လံ တၢ်မၤကၣ်ကအိၣ်, တၢ်မၤကၣ်အိၣ်စ့ၢ်ကီးလီၤ, တဘၣ်တၢ်နီတမံၤဘၣ်. ယဆိကမိၣ်သး Russia အတၢ်သးဆးမ့ၢ်တအိၣ်ဘၣ်ဒီး Ukraine သနာ်က့ ယဆိကမိၣ်သးတမ့ၢ်လၢကဘၣ်လိၣ်စိာ်မူစိာ်ဂဲၤတၢ်သူၣ်ဆးသးဖးလၢၤက့ဘၣ်. ပှၤခးနၤ ပှၤတရ့လၢၤ, ပှၤသဝီဖိအပှၤဖိသၣ်အ border အကၠိဧါ, Russia တရ့ဘၣ်, ကွၢ်ဖဲကျိချံကလဲၤလီၤတဲာ်လီၤ. အအံၤန့ၣ် Ukraine ခးအီၤန့ၣ် ခးဝဲဒၣ်အသိအလီၢ်, ခးဝဲဒၣ် company လၢအတ့ထီၣ် ကဘီယူၤအပီၢ်အလီၢ်, ခးဝဲဒၣ် မတၤဒုလီၤ ဖဲမုၢ်ကတတီၤ အဝဲ ကဘီထံသုးအတၢ်လီၢ်, ခးဝဲဒၣ်တၢ်လီၢ်လၢ တမ့ၢ်ပှၤကမျၢၢ်အတၢ်လီၢ်ဘၣ်လီၤ. အဃိသတးဒီးန့ၣ် နမ့ၢ်ဘၣ်ထိၣ်သတြီၤကွၢ်ဒိၣ်မးတၢ်တခါန့ၣ် ယဆိကမိၣ်သးယံာ်ယံာ် Ukraine အတၢ်ဝံသးစူၤမ့ၢ်လၢာ်ဘၣ်ဖုးဒီး ဘၣ်ဒီးကွၢ်ဖဲကလဲၤလီၤတဲာ်က့လီၤ ယဆိကမိၣ်. အဝဲန့ၣ်ဒီးမ့ၢ်ဝဲဒၣ် Ukraine အတၢ်မၤကၣ်ကဒါက့ၤဝဲ Russia ဂဲၤဝဲဒၣ်ဖဲ Split အတၢ်အိၣ်ဖှိၣ်ဖးဒိၣ် လၢပှၤလဲၤဝဲဒၣ်ကီၢ်အဘ့ၣ် 130 ဒီးပှၤနီၣ်ဂံၢ်အဂၤ 200 လၢလဲၤဝဲဒၣ်တၢ်အိၣ်ဖှိၣ်တဘျီညါအံၤအဆၢကတီၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.